ဒ်နီၢ်ဂၤဒဲး, တဟါညါန့ၣ်န့ၣ်နီၤ ယနီၢ်ကစၢ်ဒၣ်ယဲ ယအိၣ်ဒီးတၢ်ကစီၣ်တခါ ဘၣ်ဃးဒီးယတၢ်ဟဲဟ့ၣ်လီၤဝဲတၢ်မၤစၢၤ လၢပနီၢ် ပကိး ပနီၢ်ပလဲၤၡံမိၢ်နီၤ, ဒီးဟံၣ်ဖိဃီဖိအဝဲမ့ၢ်ဟံၣ်ဖိဃီဖိတဒူၣ်လၢ ဖဲအံၤန့ၣ်န့ၣ်နီၤ သဝီဖဲလၢမီလီၢ်ခံသဝီန့ၣ်မ့ၢ် ဟံၣ်ဖိဃီဖိတဒူၣ်လၢပတဲဒ်လဲၣ် မုၣ်ကမဲဖိဃဲမး, အဃိန့ၣ်န့ၣ်နီၤ ပဟဲဒီး ပှၤလၢတိစၢၤမၤစၢၤနၤတဂၤန့ၣ် အဝဲဟ့ၣ်လီၤယၤတၢ်မၤဘူၣ်ဒီးမၢယဟဲပှ့ၤန့ၢ်နၤလၢတၢ်အီၣ်တၢ်အီ ဒီး ယဟံးထီၣ်စ့တမၢန့ၣ်ဒီး ယပှ့ၤတၢ်လၢပတံၤတဂၤယၤဒဲးကၠီဖျ့လီၤ, ပာ်တ့ၢ်နီတဘၣ်ဘၣ်, ပိဒံး မုၢ်ဂၤတဲသးဆွံလီၤပိာ်ဒံးတနီၤဒံးနီၤ, အဃိန့ၣ်နီၤ ပစံးဘျုးဝဲဒၣ်နီၤ ကစၢ်ယွၤအဘျုးအဖှိၣ်လၢတၢ် ဟါညါအံၤန့ၣ်န့ၣ်နီၤ ဟဲထံၣ်လိာ်သးဒီးပ နီၤ ဒီးပဟဲရ့လိာ်မုာ်လိာ်သး ဒီးပဟဲကၠီၣ်ညီတၢ်အီၣ်တၢ်အီနီၤ, ဒီးပှၤလၢအတိစၢၤမၤစၢၤနၤတဂၤန့ၣ်န့ၣ် အဝဲအိၣ်ဝဲဒၣ်လၢကီၢ်အမဲရကၤ, ပကကိးမံၤလၢအနီၢ်ကီၢ်န့ၣ်မ့ၢ် အတဲဒၣ်တဘၣ်ကိးသးမံၤလံ, တၢ်လၢရှဲရှဲမံၤလံ ဝဲသးမ့ၢ်ဆှးဒိၣ်ဝဲတဲဒၣ်, ဝဲဒၣ်ကိးသးလၢတၢ်မိၢ်သ့နီၤ, ဘၣ်ကိးလၢဆၣ်ဖိပိာ်မူနီၤ, ဆၣ်ဖိပိာ်မူဒီးဟံၣ်ဖိဃီဖိ, အဝဲဆှၢလီၤဝဲဒၣ်တၢ်မၤဘူၣ်လၢယအိၣ်န့ၣ်ဃုမၢ, မ့ၢ်န့ၣ်မၢဝဲဒၣ်ယဟးဟံၣ် ပှၤလီၤတံၢ်လီၤတဲာ်န့ၣ် မ့ၢ်ထံၣ်တဒၢန့ၣ်ဟံၣ်တမၢ, မ့ၢ်ထံၣ်တဒၢန့ၣ်ဟံၣ်တမၢနီၤ, ဒီးယတၢ်အိၣ်သ့ၣ်တမၢ, ဒီးယဟဲဟ့ၣ်ဝဲဒၣ် ပနီၢ်အဝဲအံၤ, ဒီးပနီၢ်အဝဲန့ၣ်န့ၣ် ပှၤလၢအကမၤစၢၤန့ၣ် ကအိၣ်ဒံးတဂၤဒံး, အဝဲကတီၤဃာ်ဒံးဝဲတၢ်ဟ့ၣ်တဂၤဒံး, အဃိန့ၣ်န့ၣ်ဒီး ပစံးဘျုးကစၢ်ယွၤအဘျုးအဖှိၣ်လၢ ပန့ၢ်ဟဲဘၣ်လၢ ပနီၢ်အိၣ်အခီတဘျီဂၤဒီးန့ၣ်လီၤ. ဒီးပကတဲဘၣ်ဝဲဒၣ်နီၤ, ပနီၢ်လၢ အဝဲ ပစံးဘျုးစံးဖှိၣ်က့ၤဝဲဒၣ် အန့ၣ်ပဒီပုၢ်ဝဲၢ်မုၣ်ဆၣ်ဖိပိာ်မူ ဒီးအဝဲဆှၢဃီၤဝဲဒၣ်တၢ်အီၣ်တၢ်အီလၢမုၢ် ဝီ ကဲပဟ့ၣ်လီၤက့ၤတၢ်ဆၢကတီၢ်လၢနၤ, အဝဲန့ၣ် ပဟဲန့ၣ် ပဟဲဝဲဒၣ် ပတၢ်အိၣ်ဖှိၣ်သရၣ်နီၤ လၢမီလီၢ်ခံ, မ်ပကၠိခိၣ် အန့ၣ်ခးတၢ်ကၠိခိၣ်လၢမီလီၢ်ခံ, ဒီးပတၢ်အိၣ်ဖှိၣ်သရၣ်လၢမၤတ့ၢ်တၢ်လၢအပူၤကွံာ်လၢမီလီၢ်ခံနီၤ, လၢပီၣ်လီၢ်ခံ လွံၢ်ဂၤအံၤ, ဒီးပဟဲဖဲန့ၣ်လီၤ. ဒီးပနီၢ်ကတိၤစံးဘျုးစံးဖှိၣ်တၢ်မ့ၢ်ဝံၤ, ဒီးပဃ့ကညးလၢပတၢ်အိၣ်ဖှိၣ်သရၣ်နီၤ, အဝဲကဆၢဂ့ၤဆၢဝါက့ၤ ကစဲးဖိက့ၤလီၤ. နကဲဝံၤလီၤက့ၤတၢ်ဆၢကတီၢ်အံၤတုၤ တဘျုးတမးလီၤ, မ့ၢ်ကစၢ်ယွၤအဘျုးအဖှိၣ်လီၤ. တၢ်ခဲလၢာ်န့ၣ် ကစၢ်ယွၤမၤက့ၤပဂီၢ်အဃိဒီး ပတၢ်ခွဲးယာ်ဃိလီၤ. မ့တမ့ၢ်လၢကစၢ်ယွၤဘၣ်န့ၣ်ဒီး ပဒိးန့ၢ်ဘၣ်တၢ်ဆိၣ်ဂ့ၤတသ့ဘၣ်. အဃိသတးန့ၣ် တၢ်ဆိၣ်ဂ့ၤတၢ်န့ၣ် ပစံးဘျုးကစၢ်ယွၤကမး, ဒီးတကးဒံးဘၣ်န့ၣ် ပစံးဘျုးက့ၤစ့ၢ်ကီး ပသရၣ်နီၢ်ကစၢ်ဒၣ်ဝဲစ့ၢ်ကီး အိၣ်ခီဖျိလၢအဝဲ မ့ၢ်ပှၤလၢအမၤတၢ်သးခုကစီၣ်အဃိန့ၣ်ဒီး အဒိးန့ၢ်ထီၣ်ဂဲၤထီၣ်, ဒီးအဝဲတအိၣ်ဒံးခံမ့ၢ်တသ့ဘၣ်, ခီဖျိလၢတၢ်အဲၣ်တၢ်ကွံအိၣ်လၢအပူၤ, တၢ်သူၣ်ကညီၤသးကညီၤလၢအပူၤ ဖဲန့ၣ်အဝဲဒၣ်ဃုကျဲဃုဖိ ဒီးဒုးအိၣ်ထီၣ်ဝဲဒၣ်တၢ်သ့ၣ်တဖၣ်အံၤအဃိသတးန့ၣ် တမ့ၢ်စ့ၢ်ကီးတၢ်မၤကစၢ်ယွၤတၢ်မၤ, မ့ၢ်စ့ၢ်ကီး ကစၢ်ဘျုးတၢ်ဆိၣ်ဂ့ၤဖးဒိၣ်အဃိန့ၣ် စ့ၢ်ကီး ကစၢ်ဒၣ်ဝဲစံးဘျုးစ့ၢ်ကီးသရၣ်ဒိၣ်မးစ့ၢ်ကီးန့ၣ်လီၤ. ဒီးအါမးန့ၣ်စ့ၢ်ကီးန့ၣ် ဆၢကတီၢ်ခဲအံၤန့ၣ် ယစံးဘျုးက့ၤ ပှၤလၢအဟ့ၣ်မၤစၢၤပဟံၣ်ဖိဃီဖိတၢ်ထၢဖိသ့ၣ်တဖၣ်လၢတၢ်ဟ့ၣ်မၤဖိသ့ၣ်တဖၣ်အံၤ, ပစံးဘျုးက့ၤဆၣ်ဖိမိၢ်န့ၣ် နီၢ်ကစၢ်ဒၣ်ဝဲ အိၣ်ဒီးအိၣ်စ့ၢ်ကီးဒီးဟံၣ်ဖိဃီဖိလီၤ. အဃိသတးဒီးပစံးဘျုးက့ၤအီၤစ့ၢ်ကီးဒိၣ်မး ခီဖျိလၢ အဝဲဒ်အတၢ်အဲၣ်တၢ်သးအိၣ်အသိး ပမ့ၢ်ဟ့ၣ်ဆၢက့ၤအီၤတၢ်မ့ၢ်တအိၣ်လၢန့ၣ်ဘၣ်ဆၣ်သနာ်က့ ပကတဲမၤဆူၣ်ဆီဘၣ်က့ၤအီၤ လၢခံန့ၣ်ဒီး ဒ်အကဲဝဲဒၣ်ပှၤအသိးန့ၣ် ပကဟ့ၣ်ဆၢက့ၤဝဲဒၣ်လၢ ပတၢ်စံးဘျုးက့ၤအီၤ ပတၢ်ထုကဖၣ်စ့ၢ်ကီးန့ၣ် အဃိသတးန့ၣ် ပဆၢဂ့ၤဆၢဝါဘၣ်က့ၤစ့ၢ်ကီးလၢတၢ်အိၣ်မူခါဆူညါ ကဘၣ်ဘျုးဘၣ်ဆိၣ်ဂ့ၤ ဒ်အဟ့ၣ်တၢ်အသိး ကဘၣ်ဘျုးဘၣ်ဆိၣ်ဂ့ၤအါလီၤစၢ်တဖၣ်စၢ် လၢ 2021 ဒီးတၢ်အိၣ်မူမုၢ်တၢ်လၢတၢ်ဒီတနံၤညါတနံၤညါကတၢၢ် လၢခီဖျိဝဲဂ့ၤဂ့ၤဘၣ် အဃိဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမၤနၢၤကဲပဒုၣ်ပဒါ မ့ၢ်တၢ်စံးဘျုးဒီးမ့ၢ်တၢ်စံးဘျုးဘၣ်က့ၤ အဒိၣ်အါလၢ တၢ်အိၣ်ဖျါမၤစၢၤပှၤ တၢ်အိၣ်ဖျါပမၤတၢ် ကစၢ်ယ့ၣ်ၡူးခရံာ်စံးဝဲဒၣ်နီၤ, သးတအိၣ်ဒီးပှၤတဘိယူၢ်ဃီဘၣ်နီၤ, ပှၤလၢအအိၣ်ဒီးပှၤန့ၣ်မ့ၢ်ဒၣ် မုၣ်ကမဲဖိဃဲ, ပှၤလၢအလိၣ်ဘၣ်တၢ်မၤစၢၤတဖၣ်လီၤနီၤ. ပစံးဘျုးဘၣ်က့ၤနီၤ သရၣ်ဖိလၢ အိၣ်ဒီးတၢ်ရဲၣ်တၢ်ကျဲၤတၢ်ရဲၣ်တၢ်ကျဲၤလၢ တခါ ညါအံၤဒ်ပာ်ဖျါဝဲအသိး, ဒီးဟးထံၣ်တၢ်လိၣ်တၢ်လဲသ့ၣ်တဖၣ်အဃိဒီး, တိစၢၤမၤစၢၤဘၣ်နီၤ ပဒီပုၢ်ဝဲၢ်တဂၤညါအံၤ, ဒီးပစံးဘျုးက့ၤနီၤ ပဒီပုၢ်ဝဲၢ်နီၤ ဆၣ်ဖိကီၢ်ဖိနီၤ လၢ ပတၢ်သူၣ်အိၣ်သးအိၣ် တၢ်တိစၢၤမၤစၢၤ ဖဲတၢ်လၢအိၣ်ဒီးအီၤ, အဃိဒီးမ့ၢ်နမၤဘၣ်ပှၤဒ်သိးဒီးမ့ၢ်နမၤဘၣ်ကစၢ်ယ့ၣ်ၡူးခရံာ်, အဃိဒီးပဆၢဂ့ၤဆၢဝါနၤဃုာ်ဒီးသရၣ် တၢ်သူၣ်တၢ်သး ဒီးတၢ်ဆိၣ်ဂ့ၤဆိၣ်ဝါ တၢ်ထူးတၢ်တီၤ လၢအအိၣ်လၢကစၢ်ယ့ၣ်ၡူးခရံာ်အအိၣ်န့ၣ် ကဘၣ်လၢအလၢနတၢ်အိၣ်မူပူၤ, အဝဲမ့ၢ်တၢ်ဆၢဂ့ၤဆၢဝါ လၢခံကတၢၢ်န့ၣ်လီၤ. တၢ်ဘျုးဒိၣ်မး. တၢ်ဘျုးဒိၣ်မးန့ၣ်လီၤ. ပကွဲမုာ်ဘၣ်နီၤ ဒီပုၢ်ဒီဝဲၢ်နီၤ မိၢ်ပၢ်သရၣ်သမါသ့ၣ်တဖၣ်လၢထံၣ်ဘၣ်တၢ်ကစီၣ်သ့ၣ်တဖၣ်, ဒီးအလီၢ်မ့ၢ်အိၣ်လၢသုကဟ့ၣ်ကူၣ်ဖးန့ၣ်န့ၣ် comment ယၤသ့, ဒီးပှၤလၢတ subscribe ဒံးယၤသ့ၣ်တဖၣ်, မ်သုကနုာ်လီၤ subscribe ဘၣ်ယၤကိးဒံနီၢ်ဂၤဒဲး, ဒီးပှၤလၢ subscribe ယၤတနံၤလၢအ phone သ့ၣ်တဖၣ်နီၤ, မ်သုကတ့ထီၣ်ဝဲဒၣ် email လၢသု phone ဒီးသုကနုာ်လီၤ subscribe ယတၢ်ကစီၣ်, ဒီးယ YouTube အခိၣ်တီန့ၣ်မ့ၢ်ဝဲဒၣ် KOELA လၢန့ၣ်လီၤ. တၢ်ဘျုးဒိၣ်မး.